ဒိၣ်မးန့ၣ်လီၤ. ဆိန့ၣ်သးခုစံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢတဟါမၠါအံၤ မၤန့ၢ်ဘၣ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ် လၢပကဘူၣ်သကိးဘါသကိးဘၣ်တၢ် ဒီးပကရ့လိာ်မုာ်လိာ်ဘၣ်ပသးလၢတၢ်ဘူၣ်တၢ်ဘါကတီၢ်အံၤဒ်သိးအဃိသတးဒီး စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. နီၢ်ကစၢ်ဒၣ်ယဲန့ၣ် တဟါညါအံၤန့ၣ် ယသးခုဒိၣ်မးနီၤ, တဘျီဘၣ်တဘျီလၢမၤန့ၢ်တၢ်ခွဲးတၢ်ယာ် လၢပကရ့လိာ်မုာ်လိာ်ဘၣ်ပသးလၢတၢ်ဘူၣ်တၢ်ဘါဒ်သိးန့ၣ် ယသးခုဒိၣ်မး, ဒီးတနံၤန့ၣ် လီၤဂာ် ယဆ့ၣ်နီၤအိၣ်ဘှံးတချုးနီတတီၤဘၣ်မ့ၢ်နီၤ. လၢဂီၤခီန့ၣ် ယဖိမုၣ်န့ၣ် အဘ့ၣ်ကိၢ် အဘ့ၣ်ကိၢ်ဝံၤဒီး ယဖိတဂၤန့ၣ် အဝဲအကၠိန့ၣ် ပှၤမၤတၢ်ရဲၣ်တၢ်ကျဲၤဒီး တဲယမ့ၢ်တလဲၤတသ့ဘၣ် ယဘၣ်လဲၤလၢယၤလီၤမ့ၢ်နီၤ. ဒီးယအီၣ်မ့ၤအီထံတချုးဘၣ် ယလဲၤ ယဟဲက့ၤတုၤဒီး ယထွးထီၣ်လၢဝ့ၢ် တဲယဘၣ်လဲၤပှ့ၤဒံကဒီးတၢ်လဲၤပှ့ၤဒီး ယဟဲက့ၤတုၤဒီးဟဲထွးထီၣ်လၢလီၤမ့ၢ်နီၤ. ယဖိမုၣ်န့ၣ် အဘ့ၣ်ကိၢ်တအိၣ်ဘၣ်ဆၣ်သနာ်က့ဒီး ယတၢ်သူၣ်ကိၢ်သးဂီၤတအိၣ်ဘၣ် မ့ၢ်မနုၤန့ၣ် တၢ်သးခုလုၢ်ဘၢယၤလၢတဟါညါအံၤ လၢပကအိၣ်သကိးလီၤဘၣ်ပသးလၢတၢ်ဘူၣ်တၢ်ဘါကတီၢ်ဒ်သိးအဃိသတးန့ၣ်လီၤ. ဒီးတဟါညါအံၤန့ၣ် ယဃုထၢထီၣ်ယဲလံာ်စီဆှံမူကၢၢ်န့ၣ် သုမ့ၢ်ကွၢ်န့ၣ် အိၣ်ဒၣ်တဒ့ဖိဆံးဆံးဖိလီၤနီၤ. အဝဲလံာ်စီဆှံကတုၤ ကလူးတဂၤတဲအီၤ လၢ ယွၤကအိၣ်ဒီးနၤလီၤ. အဝဲန့ၣ်န့ၣ် တၢ်ဆၢကတီၢ်ခဲအံၤတၢ်မၤအသးဘၣ်မနုၤအဃိသတး ယကွၢ်လံာ်မ့ၢ် ယကွၢ်လံာ် ဟါခီဟါခီန့ၣ် တချုးလၢယမံန့ၣ် ယကွၢ်လံာ်လီၤ. ယကွၢ်လံာ်နၤဆါက့န့ၣ် ဒ်သိးယတဲတ့ၢ်အသိး ခီဖျိလၢပတၢ်လဲၤခီဖျိန့ၣ် ပပလၢၢ်ဘၣ် ပမၤန့ၢ်ဘၣ်တၢ်မၤလိအါမးအဃိသတးန့ၣ်ဒီး လံာ်လဲၢ်လၢယဖးအီၤသ့ၣ်တဖၣ်န့ၣ် ကဲထီၣ်တၢ်မၤလိအါမးဘၣ်ဆၣ်သနာ်က့ဒီး ယသီနုာ်အီၤနီၤ, ယသီနုာ်အီၤလၢယခိၣ်နူာ်ပူၤဒ်သိး ယကဟ့ၣ်ဂံၢ်ဟ့ၣ်ဘါတၢ်အဂီၢ် ယဃုယတၢ်ဂ့ၢ်ခိၣ်တီနီၤ. ဘၣ်ဆၣ်သနာ်က့ဒီး ယခိၣ်နူာ်လၢတၢ်အိၣ်ကၢ်လၢယသးပူၤန့ၣ်ဒိၣ်ဘၢအီၤလီၤ. ခဲအံၤ အခဲအံၤတၢ်ဆၢကတီၢ်တၢ်မၤအသးဒီးယၤလၢယနုာ်လီၤလၢ စးထီၣ်လၢ November December ဒီး ခီဃီၤလၢ 2024 ဝဲန့ၣ်န့ၣ် ယကၠိစါဘၣ်နီၤ, ယကၠိစါဒီး ယဖးလံာ်ဘၣ်ဆၣ်သနာ်က့န့ၣ်ဒီး ယသီနုာ်အီၤလၢယခိၣ်နူာ်ပူၤန့ၣ် လၢယခိၣ်နူာ်ပူၤန့ၣ် နံၣ်ကစီဒီး ယမၤန့ၢ်တၢ်ဂံၢ်တၢ်ဘါလံာ်တက့ဘၣ်တက့န့ၣ် ဖးန့ၣ်အိၣ်ဒီးတၢ်ဂံၢ်တၢ်ဘါ ဒီးယမၤန့ၢ်တၢ်အါမးဘၣ်ဆၣ်သနာ်က့ဒီး တုၤလၢယကဘၣ်ဟ့ၣ်ခီဟ့ၣ်နီၤ ယကဘၣ်ဟ့ၣ်ဂံၢ်ဟ့ၣ်ဘါဒ်သိးလီၤန့ၣ် ယတၢ်လဲၤခီဖျိန့ၣ်ဒိၣ်ဘၢယၤနီၤ, ဒိၣ်ဘၢယၤအဃိသတးန့ၣ်ဒီး ယဃုထၢထီၣ်လံာ်စီဆှံထဲတဒ့ဧိၤလီၤ. ထဲတဒ့ဧိၤဘၣ်ဆၣ်သနာ်က့န့ၣ်ဒီး အိၣ်ဒီးအလုၢ်အပှ့ၤအါမးလၢယပလၢၢ်ဘၣ်လၢယတၢ်အိၣ်မူပူၤန့ၣ်လီၤ. ယအိၣ်တနံၤ, တနံၤတမ့ၢ်ဘၣ် မ့ၢ်အိၣ်န့ၣ် phone ဟဲလၢယအိၣ် ဒီး ပှၤပဝဲပအိၣ်လၢယၤမ့ၢ်အီၤန့ၣ် ပဟံၣ်န့ၣ်ဘူးဒၣ်အါတက့ၢ်ပှၤသူခိၣ်ဖိနီၤ, ပအိၣ်ဘၣ်လၢပှၤသူခိၣ်ဖိအကပိာ်ကပၤဒီးပရ့ဘၣ်ဒီးအဝဲသ့ၣ်, ဒီးဖဲမဟါကယဟဲန့ၣ် ဟံၣ်ဖိဃီဖိတဒူၣ်န့ၣ် ပဟဲထီၣ်အခါန့ၣ် အဝဲသ့ၣ်တဟဲထီၣ်ဘၣ်, ဟးဃ့ၢ်ဝဲတတီၤတတီၤတတီၤဝံၤလီၤဒီး အိၣ်ဝဲအဆင်တပြေဘၣ်. ဘၣ်မနုၤန့ၣ် အညါတဂၤန့ၣ် အဝဲအဖိထဲဖိဆံးလီၤအဃိသတးန့ၣ် အဖိလၢအဒိၣ်တဖၣ်န့ၣ် လဲၤအိၣ်လဲၤမၤတၢ်လၢထံကီၢ်ဂၤဘၣ်နီၤ, အိၣ်တ့ၢ်ထဲအဆံးအဃိသတးန့ၣ်ဃ့ၢ်ဝဲ, ပတဲလၢ ဟးအိၣ်ဝဲဒီးအဆင်တပြေလၢၤဘၣ်နီၤ, သးပျံၤတၢ်ဒိၣ်မးအဃိသတးန့ၣ် အဝဲဆဲးယၤ phone ဒီးဟဲလီၤဖဲအံၤ, ဒီးအဝဲပငါအိၣ်န့ၢ်အီၤဟံၣ်လၢပပဲယၤလၢခံန့ၣ်တၢ်မၤအသးလၢ အဝဲန့ၣ် ထွါထီၣ်န့ၣ်တတဲယၤဝဲ ယဲန့ၣ်အီၤ, တနွံတဘျီမ့ၢ်ဂ့ၤ, တလါတဘျီခံဘျီန့ၣ် ယလဲၤကွၢ်စိအီၤ ယပာ်အီၤဒ်အမ့ၢ်ယဒူၣ်ဖိထၢဖိဒီး ယလဲၤကွၢ်စိအီၤ, ဘၣ်တဟါန့ၣ် ပတဲလီၤပသးဒီဖိမိၢ်ဒီပၢ်ကျါ ပကလဲၤကွၢ်စိအီၤလီၤနီၤ, ပလဲၤတုၤဘီန့ၣ် အဝဲသ့ၣ်တအိၣ်လၢၤ, အဝဲသ့ၣ်တအိၣ်လၢၤဘၣ် ယဖုးဘၣ်သးဟဲပှၤတဖုဘၣ်လဲၤဖဲလဲၣ်နီၤ, လၢတၢ်န့ၣ် ဟံၣ်ကပိာ်ကပၤဖဲန့ၣ် ပယီၤမုၣ်တကျါန့ၣ်တဲ အဝဲသ့ၣ်န့ၣ်နီၤ လဲၤပှ့ၤအိၣ်ဝဲဒၣ်တၢ်လီၢ်လၢ အန့ၣ် မိၢ်ပံာ်နဲၣ်တခီဒီး အီၤ လဲၤပှ့ၤအိၣ်ဝဲတၢ်လီၢ်စီၤ ယသးခုဒိၣ်ဘၣ်နီၤ, ခီဖျိလၢအဝဲသ့ၣ်ပှ့ၤအိၣ်တၢ်လီၢ်န့ၣ် မ့ၢ်တဲယၤဂ့ၤ တတဲယၤဂ့ၤ တၢ်ကိၢ်တၢ်ဂီၤတအိၣ်ဘၣ်, တဘၣ်တၢ်နီတမံၤဘၣ်, ယနၢ်ပၢၢ်အီၤစဒီလီၤ. ဘၣ်မနုၤန့ၣ် ခီဖျိလၢပှ့ၤအိၣ်ဝဲနံၤအဃိသတးဒီး တၢ်သူၣ်ခုသးခုဘၣ်ယၤနီၤ, ဒီးတပာ်သးဘၣ် ဘၣ်ဆၣ် တနံၤန့ၣ် phone ဟဲယၤတဖျၢၣ်တဲဒၣ်ဒီး တၢ်မိၣ်ဟဲက့ၤယသးအံၤညါသရၣ်မုၣ်ဧၢဒီး ဘီယတဲအီၤဘၣ်မနုၤ တဲတၢ်ဆၢကတီၢ်ခါအံၤန့ၣ် ကဝံၤခဲလၢာ်ဘျီလဲၣ်, တၢ်ဆၢကတီၢ်ခါကဝံၤတဘၣ်တဲတဂ့ၤလီၤ ယတဲအီၤ, မၤသးလၢ အဝဲအဲၣ်ဒိးဟဲက့ၤအိၣ်ဖဲစိၤဒီး နလဲၤတၢ်အီၣ်မးတအိၣ်တလါဒ်နအဲၣ်ဒိးဟဲက့ၤန့ၣ် နသးပှၢ်တဂၤအံၤ နဆိကမိၣ်တၢ်ဒ်လဲၣ်မ့ၢ်နီၤ လၢယခိၣ်နူာ်တဂၤအဃိသတးန့ၣ်ဒီး ယတဲအီၤ နဆိကမိၣ်သး နဆိကမိၣ်သးလၢအစးထီၣ်အံၤနီၤ အဝဲအံၤတစးထီၣ်ဘၣ် ကစးထီၣ်လီၤခဲအံၤလီၤ. မၤသးလၢယဲနသးယသးဖိဖံးဒဲး တၢ်တစးထီၣ်ဒံးဘၣ် ကစးထီၣ်လီၤခဲအံၤလီၤ တီအူန့ၣ်တၢ်သီၣ်ထီၣ်လီၤခဲအံၤလီၤ. ဒီးယတဲအီၤဒ်န့ၣ် အဝဲတဲ မ့ၢ်ဧါစးထီၣ် ကဝံၤခဲလၢာ်ဘျီလဲၣ် ကဝံၤခဲလၢာ်ဘျီတသ့ၣ်ညါဘၣ် အကတၢၢ်တအိၣ်ဘၣ်လဲၣ်နီၤ ယတဲအီၤန့ၣ်န့ၣ်ဘၣ်နီၤ. ဒီးလၢခံန့ၣ် ယဆိကမိၣ်က့ၤဘၣ်နီၤ ယတၢ်ကတိၤဝဲန့ၣ် တဘျီတခီၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် ယတၢ်ကတိၤဝဲန့ၣ်မ့ၢ်မၤကိၢ်မၤဂီၤဘၣ်အဝဲသ့ၣ်လံဧါ, ဒ်အဝဲသ့ၣ်မ့ၢ်ဝဲဒၣ် ပှၤလၢတစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်ဒီး ခီဖျိလၢအတၢ်ဘၣ်ထွဲဒီးပှၤအဃိသတးန့ၣ် မ့ၢ်ယမၤကမၣ်ဘၣ်တၢ်လံဧါနီၤ. ယဆိကမိၣ်ဒီးလၢခံန့ၣ် ယဆဲးက့ၤအီၤ phone နီၤ, နမ့ၢ်အဲၣ်ဒိးဟဲက့ၤမ့ၢ်နီၤ တဲဆိယၤနီၤ, ယကဃုကးန့ၢ်နၤတၢ်လီၢ် ယကဃုကးန့ၢ်နၤဟံၣ်ဃီဘၣ်နီၤ. ယတဲဘၣ်အဝဲသ့ၣ်လၢ တၢ်ဆၢကတီၢ်ကဝံၤဖဲလဲၣ်ဖဲလဲၣ် ယတသ့ၣ်ညါဘၣ်, ဒီးယတသ့ၣ်ညါဒီး ယတသ့ၣ်ညါနီၢ်ကီၢ်လီၤ. ဘၣ်ဆၣ်သနာ်က့ဒီး ယတအဲၣ်ဒိးဟ့ၣ်ဝဲသ့ၣ်တၢ်မုၢ်လၢ်လၢ ပတဲန့ၣ်မး အမုၢ်လၢ်တၢ်လၢယအိၣ်အသိးန့ၣ် ယတအဲၣ်ဒိးဟ့ၣ်အဝဲသ့ၣ် တၢ်မုၢ်လၢ်လၢအသံဘၣ်, ယအဲၣ်ဒိးဟ့ၣ်ဝဲသ့ၣ်တၢ်မုၢ်လၢ်လၢအမူလၢ မုၢ်လၢ်တၢ်လၢယအိၣ်ကသ့တခါခါဒံးအဃိသတးန့ၣ်ဒီး တဟါညါအံၤနီၢ်ကစၢ်ဒၣ်အံၤမ့ၢ်နီၤ ခီဖျိလၢလံာ်စီဆှံတဆၢအဃိသတးန့ၣ်ဒီး ယကဘၣ်မၤလီၤတံၢ်က့ၤယသးလၢတၢ်ဂ့ၢ်အါမးအပူၤအသိးန့ၣ် ပအဲၣ်ဒိးလၢပှၤကိးဒံနီၢ်ဂၤဒဲးစ့ၢ်ကီး လၢပတၢ်လဲၤခီဖျိအပူၤ ယဆိကမိၣ်က့ၤမ့ၢ်နီၤ စးထီၣ်လၢယဟဲအိၣ်တပတီၢ်ဘၣ်တပတီၢ် တပတီၢ်ဘၣ်တပတီၢ်န့ၣ် ယဟးအိၣ်ဘၣ်ဟံၣ်တဘျုးဖျၢၣ်လံ. ဘၣ်ဆၣ်န့ၣ် ခဲလၢာ်န့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. မ့ၢ်အိၣ်ယတဲယဖိ ယတဲန့ၢ်တၢ်ယဖိ သုဟံၣ်တအိၣ်ဘၣ်နီၤ သုဃီတအိၣ်ဘၣ်နီၤန့ၣ် ယဘၣ်ဒုးသ့ၣ်နီၣ်က့ၤအဝဲသ့ၣ် ခီဖျိလၢအဝဲသ့ၣ်တသ့ၣ်ညါဘၣ် တသ့ၣ်ညါဘၣ် သ့ၣ်ညါတၢ်ဘၣ်သးခုဘၣ်ဃ့ၢ်ဘၣ်သး ဘၣ်လိာ်ကွဲဘၣ်မနုၤဘၣ်ပတၢ်လီၤ. တဘျီတခီၣ်န့ၣ် ယဒုးသ့ၣ်နီၣ်ထီၣ်က့ၤအဝဲသ့ၣ်မ့ၢ်နီၤ. တဘျီတခီၣ်န့ၣ် ပတၢ်လဲၤခီဖျိလၢအကီခဲန့ၣ် ပတဆိကမိၣ် ယတဆိကမိၣ်ဘၣ်. တဘျီတခီၣ်န့ၣ် တအိၣ်လၢၤလၢယသးပူၤဘၣ်. ဘၣ်မနုၤန့ၣ်ဒီး ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်ဒိၣ်ဘၢကွံာ်ပှၤမ့ၢ်နီၤ. ဒိၣ်ဘၢကွံာ်ပှၤအဃိသတးန့ၣ် ပလဲၤဂ့ၤ ပအီၣ်ဂ့ၤ ပဖံးဂ့ၤ ပမၤဂ့ၤခဲလၢာ်န့ၣ် အဝဲန့ၣ်မ့ၢ်ဒၣ်ထဲအဝဲဘျုးဖှိၣ်အဃိသတးန့ၣ်ဒီး တဘျီတခီၣ်လၢပတၢ်လဲၤခီဖျိအပူၤန့ၣ်ဒီး တၢ်လၢပအဲၣ်ဒိး ဆိကမိၣ်အီၤ ပအဲၣ်ဒိး ကအုကစွါထီၣ်ဝဲဒၣ်အိၣ်ဝဲ ဘၣ်ဆၣ်သနာ်က့ဒီး နက့ၤဂံၢ်ထီၣ်ဒွးထီၣ်က့ၤထီဘိတဘိယူၢ်ဃီလီၤ. ပမ့ၢ်က့ၤဂံၢ်ထီၣ်ဒွးထီၣ်က့ၤ တၢ်လၢပလဲၤခီဖျိဘၣ်ကီခဲဒီးတၢ်ဆိၣ်ဂ့ၤဆိၣ်ဝါလၢပလဲၤခီဖျိဘၣ်န့ၣ် တအိၣ်ထဲသိးဒီးတၢ်ဆိၣ်ဂ့ၤဆိၣ်ဝါလၢပလဲၤခီဖျိအီၤဘၣ်အဃိသတးန့ၣ်ဒီး အလီၢ်အိၣ်ဆၢက့ၤလၢ ပခီမ့ၢ်စ့ၢ် ပကလဲၤခီဖျိတၢ်ဒ်လဲၣ် ပတသ့ၣ်ညါဒ်မ့ၢ်အနီၢ်ကီၢ် ဘၣ်ဆၣ်သနာ်က့ဒီး လၢပှၤတစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမဲာ်ညါန့ၣ် ပတကြၢးတဲန့ၢ်န့ၢ်ဘၣ် ပကစၢ်လၢပဘါအီၤန့ၣ်မ့ၢ်ကစၢ်လၢအမူန့ၣ်လီၤ. ဒီးတဟါညါအံၤန့ၣ် ယဃုထၢထီၣ်ယဒၣ် လံာ်စီဆှံမ့ၢ်ကန့ၣ်န့ၣ် အဝဲအံၤမ့ၢ်ဒၣ်လၢယဂီၢ် လၢယကမၤလီၤတံၢ်က့ၤယသး. ပမ့ၢ်ကွၢ်လံာ်စီဆှံတဆၢန့ၣ် အိၣ်ဒၣ်တဒ့ဖိလီၤ. ဘၣ်ဆၣ်သနာ်က့ဒီး အဝဲမ့ၢ်ဒၣ်စီၤကံဒိၣ်ဒီး ယွၤအကလူးတဂၤအံၤကတိၤသကိးတၢ် ဒီးမ့ၢ်စဲကဲ လံာ်စီဆှံဒီတဆၢဒိၣ်အံၤန့ၣ် ပာ်ဖျါဒၣ်စီၤကံဒိၣ်အတၢ်မၤကွၢ်ဝဲဒၣ်ကစၢ်ယွၤ ဒ်ကလူးတဂၤအံၤတဲအီၤအသိးန့ၣ် မ့ၢ်ဧါတမ့ၢ်ဧါန့ၣ် အဝဲမၤကွၢ်ဝဲဒၣ်န့ၣ်လီၤ. မ့မ့ၢ်ပှၤကညီဒ်ကညီမ့ၢ်စၢ်ကွၢ်ဝဲတစဲးဒ်ပအဲၣ်ဒိးစၢ်ကွၢ်ဒ်သိးမုၢ်ကယတဲလီၤ. ယမ့ၢ်ဟဲက့ၤသ့ယၤန့ၣ်န့ၣ် ဟဲက့ၤဒီးသ့သ့နီၤ, နမ့ၢ်ကျဲးစၢးဒီးကသ့သ့ ဘၣ်ဆၣ်သနာ်က့ဒီး အီၤ လဲၤခါန့ၣ်တတဲယၤဘၣ်ဒ်ဒ်န့ၣ် သးဖိလၢ အပာ်ကဖိလိထီၣ်သး အဒိၣ်ထီၣ်န့ၣ် ဟဲထီၣ်ပူၤတစဲးအဃိသတးန့ၣ် ယတသ့ၣ်ညါဘၣ် ကဝံၤခဲလၢာ်ဘျီန့ၣ် ယတသ့ၣ်ညါဘၣ်န့ၣ် အဝဲန့ၣ်အိၣ်ဝဲဒၣ်မ့ၢ်နီၤ. ပှၤမ့ၢ်မၤကွၢ်ဝဲတစဲးန့ၣ် ပအဲၣ်ဒိးက့ၤမၤကွၢ်က့ၤပှၤ ခံစဲးသၢစဲး ဘၣ်ဆၣ်သနာ်က့ဒီး မ့မ့ၢ်ကစၢ်ယွၤန့ၣ် အဝဲဟ့ၣ်နၤအခွဲးလၢနကမၤကွၢ်အီၤ, မၤကွၢ်စၢ်ယၤအီၤနီၤ. အဝဲန့ၣ်ဖျါအါက့လီၤ. မ့မ့ၢ်လံာ်စီဆှံ မၤကွၢ်ယၤ မၤကွၢ်န့ၣ် အဝဲတဲဝဲဒၣ်အါမးအဃိသတးန့ၣ် ပကထံၣ်ဘၣ်ဖဲစီၤကံဒိၣ် တၢ်တၢတခါလၢအမၤကွၢ်ဝဲဒၣ်န့ၣ် ပကထံၣ်ဘၣ်လၢ ကစၢ်ယွၤတဲအီၤ နကဘၣ်မၤတၢ်, ယမၤတသ့ဘၣ်, ယကအိၣ်ဒီးနၤလီၤ. လၢနပှၤဂီၢ်မုၢ် ယပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် နကဘၣ်ဒုးတၢ်လီၤ. ယဒုးတၢ်တသ့ဘၣ် လၢယဒူၣ်ဖိထၢဖိကျါမး, ယမ့ၢ်ပှၤဆံးကတၢၢ်လီၤ. ယမ့ၢ်ပှၤလၢမၤတၢ်တသ့တဘၣ်ဘၣ် ကတိၤတၢ်တသ့တဘၣ်ဘၣ်တၢ် လၢန့ၣ်တဂၤတဲအီၤ ယွၤကအိၣ်ဒီးနၤလီၤ. ကဲ နတဲလၢယွၤကအိၣ်ဒီးယၤလီၤန့ၣ် မ့ၢ်ဧါတမ့ၢ်ဧါလဲၣ်န့ၣ် အိၣ်ခိးယၤဖဲအံၤ ယကမၤကွၢ်နၤလၢတၢ်တမံၤန့ၣ်လီၤ. ဒီးပသ့ၣ်ညါဖဲအံၤလီၤ. 17, 18 ဆူညါန့ၣ် ပကထံၣ်ဘၣ်လၢအဝဲမၤကွၢ်ဝဲဒၣ်, မၤကွၢ်ဝဲဒၣ်လၢတၢ်ညၣ် လၢတၢ်လုၢ်ထီၣ်လီၤ. အဝဲမၤဝဲဒၣ်တၢ်ညၣ်တလိၣ် ဒီးလၢန့ၣ်တဂၤန့ၣ် ထီၣ်ကွၢ်ဝဲ ထီၣ်ဘၣ်ဝဲဒၣ်လၢအနီၣ်ထီဘိဒီး တၢ်ညၣ်ဝဲန့ၣ်န့ၣ် မ့ၣ်အူအိးထီၣ်အဂီၢ်န့ၣ်လီၤ. ဒီးအဝဲနာ်ဝဲဒၣ် သ့ၣ်ညါဝဲလၢ ဒ်ကစၢ်ယွၤစံးဝဲလၢကအိၣ်ဒီးယၤအသိးန့ၣ် အဝဲမၤကွၢ်ဝဲတဘျီညါ သ့ၣ်ညါဝဲလၢကစၢ်ယွၤအိၣ်ဒီးအီၤန့ၣ်လီၤ. ဒီးလၢဆူညါတခါန့ၣ် ကစၢ်ယွၤတဲ ယကအုၣ်က့ၤခီၣ်က့ၤ ပှၤကလုာ်တကလုာ်န့ၣ် ယကအုၣ်က့ၤခီၣ်က့ၤအီၤလီၤ. လၢတၢ်ဒုးတဘျီန့ၣ် ယကအုၣ်က့ၤခီၣ်က့ၤအီၤလီၤ. ယကဟ့ၣ်အီၤတၢ်မၤနံၤမၤနၢၤလီၤ. ဘၣ်ဖဲန့ၣ်ဂၤ ပှၤပအိၣ်ဒီးပတၢ်ဂံၢ်စၢ်ဘါစၢ်အါမးလၢန့ၣ် ပဒုၣ်ဒါသ့ၣ်တဖၣ်န့ၣ် အိၣ်ဒီးအတၢ်ဂံၢ်ဆူၣ်ဘါဆူၣ်အါမးအဃိသတးန့ၣ် သ့မ့ၢ်တသ့အီၤလၢ 36 ဖဲန့ၣ်န့ၣ် ပကထံၣ်ဘၣ်နီၤ အဝဲမၤကွၢ်ကဒီးဝဲဒၣ် မၤကွၢ်ကဒီးဝဲဒၣ် လၢကစၢ်ယွၤကဟ့ၣ်အီၤတၢ်အုၣ်က့ၤခီၣ်က့ၤန့ၣ် မ့ၢ်ဧါတမ့ၢ်ဧါလဲၣ်န့ၣ် မၤကွၢ်ဝဲဒၣ်လၢသိဆူၣ်လၢအဘၣ်စီၣ် ဒီးလၢခံတဘျီန့ၣ် လၢအတဘၣ်စီၣ်န့ၣ်လီၤ. ဒ်အတဲဝဲအသိးလီၤ. ကဲထီၣ်အသး ဒီးအဝဲအိၣ်ဒီးတၢ်အၢၣ်လီၤဒီးမၤတၢ်န့ၣ်လီၤ. တၢ်န့ၣ်ဒီးတဟါညါအံၤ တၢ်လၢပအဲၣ်ဒိးဟ့ၣ်ဂံၢ်ဘါလိာ်သကိးပသးခိၣ်တီန့ၣ် လၢတၢ်ဆၢကတီၢ်လၢပတသ့ၣ်ညါဘၣ်တၢ်ကမၤအသးလၢတၢ်ကီတၢ်ခဲဒ်သိးဆၢကတီၢ်န့ၣ် ပကမၤလီၤတံၢ်က့ၤ မၤကွၢ်ယွၤ ဒီးမၤလီၤတံၢ်က့ၤပသးဒီးယွၤန့ၣ်တက့ၢ်. မၤကွၢ်ယွၤ ဒီးမၤလီၤတံၢ်က့ၤပသးဒီးယွၤန့ၣ်တက့ၢ်. ပှၤကွဲးလံာ် Thomas အဝဲနီၢ်ကစၢ်ဒၣ်ဝဲန့ၣ် မ့ၢ်ပှၤကွဲးလံာ်လၢအမံၤဟူသၣ်ဖျါတဂၤလီၤ. အဝဲတၢ်တဲဒၣ်လၢအဝဲကွဲးလံာ်အခါန့ၣ် မၤကွၢ်ဝဲဒၣ် လုံလုံခြုံခြုံ မ့ၢ်နီၤ. ဒီးပတဲတ့ၢ်မးလၢတၢ်လၢကဟဲမၤတံာ်တာ်အိၣ်န့ၣ် တအိၣ်နီတမံၤဘၣ်. ဘၣ်ဆၣ်သနာ်က့ဒီး လၢအဝဲအဒၢးဝဲန့ၣ်အကပၤန့ၣ် ဟံၣ်အိၣ်ဝဲဒၣ်တဖျၢၣ် ဒီးဟံၣ်တဖျၢၣ်န့ၣ် ဆီဖါအိၣ်ဝဲဒၣ်တဘ့ၣ်, ဆီဖါတဘ့ၣ်န့ၣ် မံအိၣ်အိၣ်ဒ်သိးလၢအဝဲကွဲးလံာ်ဆၢကတီၢ်အဃိသတးန့ၣ် အဝဲမ့ၢ်ကွဲးလံာ်ဆၢကတီၢ်န့ၣ် ကဲထီၣ်မးတၢ်ကီတၢ်ခဲဖးဒိၣ်လၢအဂီၢ်. ဖဲန့ၣ်တဘျီန့ၣ် အဝဲလဲၤဝဲဒၣ်လၢဟံၣ်ကစၢ်အိၣ်ဒီးတဲဝဲဒၣ် ယကွဲးလံာ်အီၤ, နဆီတဘ့ၣ်န့ၣ် မၤကီမၤခဲယၤ မၤတံာ်တာ်ယၤအါမးန့ၣ်လီၤ. လၢန့ၣ်တဂၤန့ၣ်တဲဆၢ, မ့ၢ်ဧါ, ယဆီန့ၣ်မၤတံာ်တာ်နၤဧါ, ယဆီန့ၣ် အဝဲအိၣ်အိၣ်ဒၣ်တနံၤန့ၣ်သၢဘျီလီၤ. အိ နဆီန့ၣ်အိၣ်အိၣ်တနံၤသၢဘျီဧါ. တၢ်သၢဘျီဝဲန့ၣ်မ့ၢ် ကဘၣ်အိၣ်န့ၣ် အဆၢကတီၢ်ကဘၣ်လၢဆီဝဲန့ၣ်ကအိၣ်လီၤန့ၣ် ယသးန့ၣ်ဘၣ်တံာ်တာ်ဆိကလီၤ. အဝဲခိးဝဲဒၣ် တၢ်ဆီတဘ့ၣ်ကအိၣ်အိၣ်ထီၣ်တချုးလၢဆီအိၣ်အိၣ်ထီၣ်ဒၣ်လဲာ်န့ၣ် အဝဲအသးဘၣ်တံာ်တာ်နီၤ, မ့ၢ်တၢ်မၤတံာ်တာ်အီၤတခါ, အဝဲမ့ၢ်ပှၤကွဲးလံာ်ဖးဒိၣ်တဂၤလၢပပာ်တ့ၢ်မးလၢအမ့ၢ်ပှၤကူၣ်ဘၣ်ကူၣ်သ့တဂၤဘၣ်ဆၣ်သနာ်က့နီၤ, တၢ်ဘၣ်ယိၣ် ပတဲတ့ၢ်မးလၢ မ့ၢ်ကတၢ်မၤတံာ်တာ်အီၤတခါန့ၣ် ဟဲတတုၤဒံးဘၣ်. ဘၣ်ဆၣ်သနာ်က့ဒီး ခိးကွၢ်လၢ်ဝဲဒၣ်, ခိးကွၢ်လၢ်ဝဲဒၣ် ခိးသဂၢၢ်ဃာ်ဝဲဒၣ်ဒီး တၢ်သးဘၣ်တံာ်တာ်လၢလၢပှဲၤပှဲၤလံန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ကစၢ်ယွၤစိာ်ဆှၢခီဖျိပှၤလၢမုၢ်နံၤမုၢ်သီလၢပလဲၤခီဖျိအီၤသ့ၣ်တဖၣ်န့ၣ် အိၣ်ဒီးဘျုးဖှိၣ်တၢ်ဆိၣ်ဂ့ၤအါမး ဘၣ်ဆၣ်သနာ်က့ဒီး ထီဘိတဘိယူၢ်ဃီတၢ်မၤအသးဒီးပဝဲဒၣ်သ့ၣ်တဖၣ်လၢ ပထံၣ်ဆိတၢ်ကဟဲလၢညါန့ၣ် မၤအသးဒ်လဲၣ်. တၢ်လၢညါတခါအံၤန့ၣ် ကဟဲလီၤန့ၣ်ဒီး ထီဘိတဘိယူၢ်ဃီန့ၣ် မၤတံာ်တာ်ပှၤန့ၣ်လီၤ. ယအိၣ်တနံၤ ဒီးပှၤ ပတၢ်အိၣ်ဖှိၣ်ဖိသ့ၣ်တဖၣ်လၢအလဲၤအိၣ်လၢတၢ်လီၢ်သီသ့ၣ်တဖၣ်န့ၣ် အဝဲသ့ၣ်ဆဲးယၤဖိဒီးတဲ နကဘါသကိးယွၤဒီးပှၤနီၤ. ယတဲအ့ မ့ၢ်မ့ၢ်မ့ၢ် ယမၤချုးလီၤအဃိသတးန့ၣ် ကဘါယွၤဒီးသုလီၤ. ဒီးယကွၢ်အဝဲသ့ၣ်ဘါယွၤန့ၣ် ပျီၣ်ဘၣ်ယၤ ဘၣ်လဲၤတၢ်လီၢ်န့ၣ် ဖးယံာ်က့ဘၣ်ထီၣ်ကစၢၢ်န့ၣ် ကဘၣ်လဲၤဝဲဒၣ်လၢအခီၣ်န့ၣ်ဒီနၣ်ရံၣ် ဒီးလဲၤထီၣ်လီၤ. လၢအကျါန့ၣ် ယညါတဂၤန့ၣ် အဝဲလီၤဃံၤတဘျီဒီးအခီၣ်န့ၣ် ကဘၣ်ထီၣ်န့ၢ်ဝဲဒၣ် stage ဒီး အဝဲလဲၤပိာ်ပှၤခံလီၤ. ဒီးထီၣ်လၢတၢ်ကပၤကပၤန့ၣ် ယကွၢ်ကလီၤဃံၤကလီၤဃံၤဒီး စၢ်စၢ် အဝဲန့ၣ်လၢနကိာ်ပာ်န့ၣ် ဖျါစၢ်ဒီးအခီၣ်ဒီးန့ၣ်န့ၣ်ဒီး ဘၣ်ဘၣ်တွံၢ်အီၤတဂၤခံဂၤဒီးကွၢ် ပှၤတဂၤအံၤမ့ၢ် လဲၤဝဲကဲဘၣ်နီၤ လၢတၢ်ဒ်သိးဆၢကတီၢ်န့ၣ် လဲၤဝဲကဲလီၤ. ဒီးအဝဲသ့ၣ်လဲၤထီၣ်တုၤဒီးဘူၣ်သကိးဘါသကိးတၢ်ဒီး တံာ်တာ်ဖးယံာ်ညါလီၤ. ယအိၣ် ယကွၢ်လီၤ ယခိးအဝဲသ့ၣ်လီၤ. ဒီးတုၤလၢအဝဲသ့ၣ်အီၣ်မ့ၤအီထံဒီးကတိၤသကိးတၢ်ဒီးအီၤ လဲၤတၢ်ဆၢကတီၢ်ဖးယံာ်ညါဝံၤဒီး အဝဲသ့ၣ်တဲဒၣ် သးအိၣ်ဘှံးလၢအိၣ်ဘှံး လၢအိၣ်ဘှံးမးဒီးသးကက့ၤလီၤန့ၣ်လီၤ. ဒီးယတဲအီၤ တၢ်ဘျုးဒိၣ်မးလီၤ. ဘၣ်မနုၤန့ၣ်ဒီး သုဟ့ၣ်ယၤတနံၤညါအံၤ တၢ်ဆိၣ်ဂ့ၤဆိၣ်ဝါဖးဒိၣ် တၢ်မၤလိဖးဒိၣ်လၢယမၤန့ၢ်ဘၣ်လၢသုလီၤ. ဘၣ်မနုၤန့ၣ်ဒီး အဝဲသ့ၣ်အတၢ်လဲၤအိၣ်တၢ်တဘျီညါန့ၣ် ကလဲၤဝဲအခါန့ၣ်န့ၣ် ယသ့ၣ်ညါပှၤသ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီဖးဒိၣ်ဖးဒိၣ်လီၤ. ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်လၢအလဲၤတုၤဝဲန့ၣ် တၢ်ကီတၢ်ခဲအိၣ် လဲၤဝဲတတုၤတဘျီဃီဘၣ်. ဘၣ်လဲၤဝဲလၢကျဲန့ၣ် အိၣ်ဒီးတၢ်ကီတၢ်ခဲ ကဘၣ်လဲၤအိၣ်ပတုာ်လၢသဝီ လၢတၢ်လီၢ်လၢယတသ့ၣ်ညါဘၣ်. အဝဲသ့ၣ်အိၣ်န့ၣ် တၢ်လဲၤတုၤဖဲလီၤ. ကထီၣ်ကၠိဖဲန့ၣ်ဒီး တၢ်ဆၢကတီၢ်တၢ်အိၣ်သးတဘၣ်လီၢ်ဘၣ်ဆၣ်ဒီး ကဘၣ်လဲၤတုၤလၢဘဲကျိးဘၣ်နီၤ. ဒီးပသ့ၣ်ညါဘၣ်လၢအဝဲသ့ၣ်လဲၤအိၣ်ဝဲဒၣ်တုၤလၢန့ၣ်ဒီးအိၣ်ဒီး ဘူၣ်သကိးဘါသကိးတၢ်ဖျါဒ်သိးအဝဲသ့ၣ်န့ၣ် ယကွၢ်က့ၤအဝဲသ့ၣ်လၢတၢ်ဘူၣ်သကိးဘါသကိးဒီးလၢတဘျီဘၣ်တဘျီလၢတၢ်စံးထီၣ်ပတြၢၤမ့ၢ်တၢ်ပြၢမ့ၢ်န့ၣ် ဟ့ၣ်ယၤတၢ်သူၣ်မံသးမံ ဟ့ၣ်ယၤတၢ်သူၣ်ခုသးခုဘၣ်နီၤ. ဒီးယဆဲးဖိဒီးယတဲယညါဧၢ တၢ်ဘျုးဒိၣ်မး လၢနဒုးထံၣ်ယၤဒီးယဘူၣ်သကိးဘါသကိးဘၣ်တၢ်ဒီးနၤလီၤ. အဝဲန့ၣ်တဲ မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်လီၤ. မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်လၢ ယဂီၢ်လၢယထံၣ်ဘၣ်သးဝဲသ့ၣ်န့ၣ်န့ၣ်အသိးန့ၣ် အဝဲန့ၣ်တၢ်ဆိၣ်ဂ့ၤဒိၣ် ယတဲမ့ၢ်ဒိၣ်မ့ၢ်ဘၣ်နီၤ အဝဲန့ၣ်တၢ်ဆိၣ်ဂ့ၤအဒိၣ်ကတၢၢ်လီၤ. အညါအံၤနအိၣ်ဆူၣ်အိၣ်ချ့ တဘၣ်သုကွၢ်တၢ်အိၣ်ဆူၣ်အိၣ်ချ့နီၤ သုကွၢ်နဘၣ်ဆိၣ်ဂ့ၤ နတၢ်ဆိၣ်ဂ့ၤန့ၣ် ပှဲၤလုာ်ကွံာ်ဒီးသးလီၤ. ဒီးယသးခုဒိၣ်မးနီၤ ယညါဝဲန့ၣ် မ့မ့ၢ်ကွၢ်လၢအိၣ်လၢသဝီန့ၣ် ယဆိကမိၣ်သးလၢပှၤအံၤန့ၣ် နမ့ၢ်ဘါယွၤမၤကွၢ်နၤဆါမဲာ်ဒံး ဘၣ်ဆၣ်တုၤမ့ၢ်တၢ်ဆၢကတီၢ်လၢဘၣ်လဲၤခီဖျိဝဲဒ်သိးအံၤဘီန့ၣ် လဲၤတုၤလၢန့ၣ်တဘီန့ၣ် အဝဲကဲထီၣ်မး တၢ်မၤလိဖးဒိၣ်လၢယဂီၢ်လၢတၢ်ဆိၣ်ဂ့ၤဆိၣ်ဝါဖးဒိၣ်လၢခီဖျိလၢအဝဲအဃိသတးန့ၣ်ဒီး ယဘၣ်ဆိၣ်ဂ့ၤဆိၣ်ဝါန့ၣ်မ့ၢ်ဝဲတီဝဲစ့ၢ်ကီးန့ၣ်လီၤ. အဃိသတးဒီး တၢ်လဲၤဒီးတဲန့ၣ် ကစၢ်ယွၤလၢပဘါအီၤတဂၤန့ၣ် ဒုးလဲၤခီဖျိပှၤတၢ်တပတီၢ်ဘၣ်တပတီၢ်န့ၣ် အိၣ်ဒီးအဘျုးအဖှိၣ်တၢ်ဆိၣ်ဂ့ၤလၢပကထံၣ်အီၤသ့ၣ်တဖၣ် ပမ့ၢ်ထံၣ်ဒ်မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ် နီၢ်နီၢ်န့ၣ်ကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤန့ၣ်လီၤ. အဃိသတးန့ၣ်ဒီး တဟါညါအံၤန့ၣ်ဒီး ပကမၤလီၤတံၢ်က့ၤပသးလၢပဝဲဒ်အမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် ပကမၤလီၤတံၢ်က့ၤပသးလၢ တၢ်စူၢ်တၢ်နာ်န့ၣ်တက့ၢ်. ဘၣ်မနုၤန့ၣ်ဒီး တၢ်တမံၤတမံၤန့ၣ် တၢ်ရ့ဒိၣ်ကတၢၢ်န့ၣ် မ့ၢ်ဒၣ်တၢ်စူၢ်တၢ်နာ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် တၢ်စူၢ်တၢ်နာ်န့ၣ် မ့ၢ်တၢ်ရ့ဒိၣ်ကတၢၢ်. ပမ့ၢ်ဘါထုကဖၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်ဒီး တၢ်စူၢ်တၢ်နာ်မ့ၢ်တအိၣ်ဘၣ်န့ၣ် အဝဲန့ၣ်ကဲထီၣ်အသးတသ့ဘၣ်, ကဲထီၣ်လိၣ်ထီၣ်အသးတသ့ဘၣ်စ့ၢ်ကီးန့ၣ်လီၤ. ပမ့ၢ်အိၣ်လၢတၢ်နာ်န့ၣ် သပှၢ်တၢၢ်ကကဲထီၣ်ဝဲဒၣ်န့ၣ်လီၤ. ယဖိတဂၤဆဲးဖိဒီး ယဲယတပာ်သူၣ်ပာ်သးဘၣ်, အဝဲဆဲးယၤဖိလၢမဲာ်ညါတဘျီဒီးတဲယၤ, အန့ၣ်အိၣ်မိၢ်ဧၢဒီး ဘါထုကဖၣ်လၢသးဂီၢ်နီၤဒီး သးသးလီကီတၢ်မၤတခါလီၤဒီး နမ့ၢ်ပှၤလၢမၤတၢ်သးခုကစီၣ်စ့ၢ် နသးလီကီဒီးကနံၣ်သၢ ဒီးအဝဲတဲယၤဒီး ယဲဝဲမ့ၢ်တဲယၤန့ၣ်တဲ ယကဘါထုကဖၣ်ဘါထုကဖၣ်လီၤဒီး အါဒၣ်တၢ်တက့ၢ် ပခိၣ်နူာ်ကိးန့ၣ် ပှၤဘၣ်ဆူးဘၣ်ဆါ လၢတၢ်ဆူးတၢ်ဆါနးနးကျ့ကျ့န့ၣ် ဒိၣ်ဘၢပှၤဒီး ယဘါထုကဖၣ်နဆါ ယတသ့နီၣ်ဝဲဘၣ်, ယတသ့နီၣ်ဝဲဒီး အိၣ်တဟါဘၣ်တအိၣ်ဘၣ်တနွံဘၣ် အဝဲဆဲးယၤဖိလၢမုၢ်နၤမုၢ်ဖးယီၤဒီးတဲယၤ, မိၢ်ဧၢဒီး တၢ်ဘျုးဒိၣ်မးန့ၣ်လီၤ. ယမၤန့ၢ်တၢ်မၤခီဖျိလၢနတၢ်ထုကဖၣ်အဃိသတးနီၤ, ယနာ်နမ့ၢ်ဘါထုကဖၣ်န့ၣ် ကကဲထီၣ်လီၤန့ၣ်ဒီး ယနာ်ဝဲနီၤ, ဒီးယတဲမ့ၢ်ဧါ တၢ်ဘျုးဒိၣ်မးလီၤ. ဒီးယဃၣ်ယမဲာ်ဒီး ယနံၤပသံးလီၤ ယတဲ ယမၤတဘၣ်လၢအဂီၢ်နီၤဘၣ်နီၤ, နီၢ်နီၢ်န့ၣ် အဝဲနာ်ဝဲဒၣ် အဃိသတးန့ၣ် ကဲထီၣ်ဝဲဒၣ်နီၤ, နာ်ဝဲဒၣ်လၢ ပှၤတဂၤအံၤန့ၣ် ယမိၢ်တဂၤအံၤန့ၣ် ကဘါထုကဖၣ်လၢယဂီၢ်လီၤ, ဒီးမ့ၢ်ဘါထုကဖၣ်န့ၣ် ကန့ၢ်လီၤ, ဒီးအဃိသတးန့ၣ် သးနာ်ဂၤလၢ ယမ့ၢ်ဘါထုကဖၣ်န့ၣ် သးတၢ်မၤကန့ၢ်အဃိသတးန့ၣ် သးတၢ်မၤကန့ၢ်န့ၣ် ကမၤန့ၢ်တၢ်ဆိၣ်ဂ့ၤလီၤ. အဃိသတးဒီး တၢ်စူၢ်တၢ်နာ်ဘၣ်နီၤ, ပမ့ၢ်ဃ့တၢ်ထဲလဲၣ်ထဲလဲၣ်ဂ့ၤ ပမၤပသးဒ်လဲၣ်ဂ့ၤ ပတဲတၢ်ဒ်လဲၣ်ဒီး တၢ်နာ်မ့ၢ်တအိၣ်လၢပပူၤဘၣ်န့ၣ်ဒီး တၢ်ကဲထီၣ်လိၣ်ထီၣ်သးတသ့ဘၣ်. တၢ်နာ်န့ၣ် တလိၣ်ပတဲအါအါဘၣ်နီၤ, အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဖဲန့ၣ်အကျါန့ၣ်နီၤ ယအဲၣ်ဒိးပာ်ဖျါဝဲဒၣ်ပိာ်မုၣ်တဂၤ လၢမ့ၢ်ဝဲဒၣ်ပှၤကနါဟးမုၣ်တဂၤန့ၣ်လီၤ. ပှၤကနါဟးမုၣ်တဂၤအံၤန့ၣ် အဖိန့ၣ်တၢ်နါအိၣ်လၢအလိၤ, ဒီးတၢ်နါန့ၣ်တၢ်နါဖးဒိၣ်လၢ ကူစါယါဘျါဝဲဒၣ်တသ့ဘၣ်အဃိသတးန့ၣ် အဝဲသ့ၣ်ညါဝဲဒၣ် အဝဲန့ၣ် ကစၢ်ယွၤ ကစၢ်ခရံာ်လၢအဝဲနၢ်ဟူပဝဲအဂ့ၢ်တဂၤန့ၣ် အဝဲမ့ၢ်လဲၤလၢအအိၣ်ဒီးမ့ၢ်ဃ့ကညးဝဲဒၣ်န့ၣ် မ့ၢ်မၤစၢၤအီၤန့ၣ် တၢ်နါဝဲန့ၣ် ကဟးမၤသပှၢ်တၢၢ်လီၤန့ၣ် အဝဲနာ်ဝဲဒၣ်ဒီးလဲၤဝဲဒၣ်လီၤ. ဒီးဖဲန့ၣ်န့ၣ် အဝဲကိးသတြီထီၣ်ဝဲဒၣ် ယ့ၣ်ၡူးကစၢ်ဧၢ, မၤစၢၤယၤတက့ၢ်, မၤဘျါဘၣ်ယဖိမုၣ်တက့ၢ်. ဖဲန့ၣ်န့ၣ်နီၤ ကစၢ်ခရံာ်အဲၣ်ဒိးဒုးသ့ၣ်ညါဝဲဒၣ် အပှၤဂီၢ်မုၢ်ဒီးအခ့အပှၤသ့ၣ်တဖၣ်လၢအမ့ၢ်အပျဲၢ်အဘီၣ်သ့ၣ်တဖၣ်အဃိသတးန့ၣ်နီၤ ဟဲလၢအံၤ အဝဲကိးတလိာ်န့ၣ် ယဟဲစိာ်လၢယကဒုးအီၣ်ယဖိသ့ၣ်တဖၣ်အဂီၢ်လီၤ. ယဟဲစိာ်လၢယကဒုးအီၣ်ယဖိသ့ၣ်တဖၣ်အဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ယမ့ၢ်တဒုးအီၣ်ယဖိဒီး ယမ့ၢ်ဒုးအီၣ်ထွံၣ်န့ၣ် အဝဲန့ၣ် အခီပညီတအိၣ်ဘၣ်နီၤ. အခီပညီတအိၣ်ဘၣ်. အဲၣ်ဒိးတဲဝဲဒၣ်လၢ ယဟဲစိာ်တၢ်ဘျုးတၢ်ဖှိၣ်တၢ်စွါန့ၣ် အဝဲန့ၣ်မ့ၢ်ဒၣ်လၢပှၤလၢအစူၢ်က့ၤနာ်က့ၤတၢ်ဖိသၣ်, ယမ့ၢ်ဟ့ၣ်ဆူပှၤလၢအတစူၢ်က့ၤနာ်က့ၤတၢ်ဖိသၣ်ဘၣ် အခီပညီတအိၣ်ဘၣ်နီၤ. ဖဲန့ၣ်န့ၣ် ဘၣ်တၢ်ပှၤ ပမ့ၢ်တဲတ့ၢ်မးလၢပှၤကညီပဝဲတဂၤန့ၣ် ပှၤမ့ၢ်ဒိပှၤလၢထွံၣ်လီၤန့ၣ် ပသးကဲပှံၢ်ထီၣ်တၢ်လီၤ. ဘၣ်ဆၣ်သနာ်က့န့ၣ်ဒီး ပိာ်မုၣ်တဂၤအံၤန့ၣ် အဝဲတဲဒၣ် ခီဖျိလၢအဝဲအတၢ်နာ်ကျၢၤမုၢ်ဆ့ၣ်လၢပူၤအဃိသတးန့ၣ် တၢ်လၢထွံၣ်န့ၣ် အိၣ်ဒီးအခွဲးအယာ်လၢ ကထၢအီၤတၢ်လီၤဆူလီၤပလ့ၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဒီးကစၢ်ခရံာ်တဲအီၤ ခီဖျိလၢနတၢ်နာ်အဃိသတးန့ၣ် ကမၤဘျါက့ၤနဖိမုၣ်ဒီး ပသ့ၣ်ညါလၢအဝဲအဖိမုၣ်ဘျါက့ၤဝဲဒၣ်န့ၣ်လီၤ. တဘျီတခီၣ်တၢ်မၤအသးဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ပတဲလၢပစူၢ်က့ၤနာ်က့ၤ ပစူၢ်က့ၤနာ်က့ၤလီၤ. ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ဘၣ်ဆၣ်သနာ်က့ဒီး ပတဂၢၢ်တကျၢၤဘၣ် ထဲသိးပှၤလၢအတစူၢ်က့ၤနာ်က့ၤသ့ၣ်တဖၣ်အိၣ်ဝဲဒၣ်အဃိသတးန့ၣ် အလီၢ်ဝဲဒၣ်လၢ ပဘၣ်မၤလီၤတံၢ်က့ၤပတၢ်စူၢ်တၢ်နာ်လၢခရံာ်အပူၤန့ၣ်လီၤ. ပမ့ၢ်မၤလီၤတံၢ်က့ၤသၢဖျၢၣ်န့ၣ်ဒီး သပှၢ်ကတၢၢ် အဝဲကဟ့ၣ်ပှၤတၢ်အုၣ်က့ၤခီၣ်က့ၤ ဒီးတၢ်လၢအရ့ဒိၣ်ကတၢၢ်န့ၣ် အဝဲကမၤန့ၢ်ပှၤစ့ၢ်ကီးန့ၣ်လီၤ. ဒီးတၢ်ခံခါတခါ လၢပကဘၣ်မၤလီၤတံၢ်က့ၤအီၤန့ၣ် မုၢ်မဆါတနံၤညါအံၤ တၢ်ကိးသတြီဝဲဒၣ်အါမးအသိးန့ၣ် တဟါမညါယအဲၣ်ဒိးဟ့ၣ်ဂံၢ်ဘါလၢအမ့ၢ်ဝဲဒၣ် တၢ်ကိးထီၣ်ကစၢ်ယွၤန့ၣ်လီၤ. တၢ်ကိးထီၣ်ကစၢ်ယွၤန့ၣ်လီၤ. ပကလဲၤတၢ်ဆူညါ ခီမ့ၢ်စ့ၢ်တၢ်ကမၤအသးဒီးပှၤဒ်လဲၣ် ပတသ့ၣ်ညါဘၣ်. အဒိၣ်ကတၢၢ်မူကၢၢ်လီၤ. ပလဲၤလၢဝ့ၢ် ဒီး ကၠီဒိၣ်အီၤန့ၣ် သးကပှ့ၤဝဲဒၣ်ဘိတဖျၢၣ်ဒီး ပာ်သူၣ်ပာ်သးဝဲဒၣ် အဝဲစူးကါဝဲဒၣ်အမိၢ်ဘိဖိသ့ၣ်တဖၣ်ဒီး တဲသးပှ့ၤဘိတဖျၢၣ်လီၤ. ဒီးအန့ၣ် ကိးဘိလၢကပၢန့ၣ် တၢ်ကူတၢ်ကၤဝဲနီၤ. ယစံးအီၤ ကိးဘိဝဲန့ၣ်မ့ၢ် ယမ့ၢ်ဃ့ၢ်ခိၣ်ကတတီၤန့ၣ် ယစိာ်ကကီနီၤ ကိးဘိဖးဒိၣ်ကံမ့ၢ်နီၤ. ယမ့ၢ်သုးလီၢ်သုးကျဲန့ၣ် ကိးဘိဝဲန့ၣ်န့ၣ် ယစိာ်အဆင်တပြေ မ့မ့ၢ်လီၤ အ့ၣ်န့ၣ် ဖှံတစဲးဝဲနီၤ. ဒီးပလဲၤသုကွၢ်ယဆိကမိၣ်သး အီ မ့မ့ၢ်အီၤတကလးဘျဲၣ်ဘျဲၣ်ဖိဒီး ယကပှ့ၤဝဲနီၤ. ယတတဲအဝဲတၢ်နီတမံၤဘၣ် တၢ်အိၣ်လၢယသးပူၤလီၤဝဲနီၤ. အဝဲမ့ၢ်တဲယၤပှ့ၤဘိဖးဒိၣ်န့ၣ် ယဟဲက့ၤပှ့ၤဒၣ်ဘိဆံးဆံးလီၤ. ဘၣ်မနုၤယမ့ၢ်ဃ့ၢ်ခဲန့ၣ် ယစိာ်ညီဝဲနီၤ ယသးဖိန့ၣ်အိၣ်န့ၣ်န့ၣ်ဘၣ်နီၤ. ဒီးပလဲၤမုၢ်ကဒီး အဝဲတဲယၤလီၤ ယလဲၤကွၢ်ဘိတဖျၢၣ်ဝဲ ယသုကွၢ်ဘိဝဲထဲလဲၣ် အဒိၣ်ကတၢၢ်လၢညါဝဲတဲဒၣ် သၢကလးထဲလဲၣ်မုၢ်က သၢကလးဘျဲၣ်ဝဲနီၤ. ဘိတခါအပှ့ၤဒိၣ်တဲ ဟဲဘိတခါဂၤအဆင်တပြေကစီၣ် လဲၤကွၢ်လၢန့ၣ်တဖျၢၣ်ဝဲနီၤ လဲၤကွၢ်န့ၣ် ခံကလးဃိးထူတဲက့ၤမၤစ့န့ၣ်အိၣ်တကလးဘျဲၣ်ဘျဲၣ်လီၤ. မ့ၢ်ဧါနီၤ အပှ့ၤဘၣ်ကွၢ်ထဲန့ၣ်ညါ အပှ့ၤဒိၣ်ထဲန့ၣ်ညါ ပကဟဲက့ၤကွၢ်လၢက့ၤမၤစ့လီၤ. ယဟဲက့ၤဘီဒီး ယဟဲက့ၤသုကွၢ်န့ၣ် အဘိဆံးဖိတဖျၢၣ်ဝဲ ယတတဲဘၣ်အဝဲဘၣ်နီၤ ယကွၢ်ဘိဆံးဖိတဖျၢၣ်ဝဲ အဝဲဒၣ် ယမၢနသုကွၢ်ဘိဖးဒိၣ်န့ၣ် နသုကွၢ်လၢဘိဆံးဖိဘၣ်မဲနီၤ. ယတဲအီၤ ယတတဲအီၤတၢ်နီတမံၤ ယတဲအိၣ်ဒီးယသုကွၢ်စါကွၢ်လီၤဘၣ်နီၤ ယသုကွၢ်စါကွၢ်လီၤ နီၢ်နီၢ်န့ၣ်တၢ်အိၣ်လၢယသးပူၤမး မၤမနုၤန့ၣ် ဘိဝဲန့ၣ်ဒိၣ်ပသံးလီၤ. တၢခံသၢန့ၣ် ယစိာ်တနံၤဘၣ် ယကဘၣ်ပာ်တ့ၢ်အီၤဒ်သိးယၤမ့ၢ်အီၤလီၤမ့ၢ်နီၤ. အဃိသတးန့ၣ်ဒီး ယမ့မ့ၢ်လၢအဆံးန့ၣ် ယစိာ်ကန့ၢ်ဒံးအဃိသတးန့ၣ်ဒီး ယ ကြိုးစား စဲကဲ ယတတဲအဝဲဘၣ် အဝဲန့ၣ်အဲၣ်ဒိးမၤတၢ်တဘျီဃီလၢအဝံၤဒီးအတၢ်မ့ၢ် ယၤဒ်တမ့ၢ်ဘၣ် ယၤန့ၣ်တၢ်သံလ့ၤသံလ့ၤဖိန့ၣ်ဘၣ်ယၤမုာ်ဒ်န့ၣ်စ့ၢ်နီၤ. အဃိသတးန့ၣ်ဒီး ယတတဲအီၤတၢ်နီတဘၣ်ဒီး ယသးကွီန့ၣ်အိၣ်ဒ်န့ၣ်မ့ၢ်နီၤ. တၢ်လၢယအဲၣ်ဒိးတဲန့ၣ် ယဆိကမိၣ်ကးပသုမ့ၢ်နီၤ. ယဆိကမိၣ်ကိၢ်ဂီၤဒီး ယတွ့ဒီး ယကတဲာ်ကတီၤယသးမ့ၢ်နီၤ. ယကတဲာ်ကတီၤယသး, ယကတဲာ်ကတီၤယသးလၢ တၢ်မံသီၣ်ထီၣ်ခိၣ်ကၢၢ်န့ၣ် ယကဘၣ်ဃ့ၢ်လၢဖဲလဲၣ်, ယကဘၣ်လဲၤဒ်လၢဖဲလဲၣ်နီၤ. ဖဲမဟါကၢၢ်န့ၣ်န့ၣ် လါ November အဃိန့ၣ် ကဘီယူၤတဘ့ၣ်ယူၤတရံးပသံတၢ်လၢပအိၣ်ဖဲန့ၣ်လီၤ. ယလဲၤစံၣ်လီၤလၢထံကျိဖိ, ယစံၣ်လီၤလၢထံကျိဖိ ယလဲၤကွၢ်အီၤနီၤ, ယလဲၤကွၢ် ကဘီယူၤတဘ့ၣ် မ့ၢ်ဟဲက့ၤတဘျီ ဟဲက့ၤတရံးတဘျီလီၤဂာ်လၢကွၢ်ယၤဖျါလီၤ. လီၤယဟဲက့ၤဃ့ၢ် ယဟဲက့ၤဃ့ၢ်နီၣ်ဆိဘီ ယဟဲက့ၤအိၣ်လၢအန့ၣ်န့ၣ် ဝၤခိၣ်အကပၤလံမ့ၢ်နီၤ. ယကိးပသံးဖိခွါ ဖိခွါဟဲက့ၤ, ကဘီယူၤကမ့ၢ်မၤနၤန့ၣ် ကဘၣ်နၤနီၤ, ဟဲက့ၤ ဟဲက့ၤ. ကဘီယူၤန့ၣ်တရံးလၢလ့မဲာ်လၢန့ၣ်ဒီး ပသံးဖျါလၢဟဲက့ၤလၢတုၤလၢယအိၣ်လီၤဒီး ယဆိကမိၣ်စးတဃဲဟဲက့ၤတရံးတုၤလၢယအိၣ်လီၤ. လဲၤလဲၤလဲၤဒီး မ့ၢ်လဲၤတုၤလၢနခီဖးဒီးတ့ၢ်လီၤတၢ် ယခီခီမ့ၢ်နီၤ. အိ တၢ်အံၤဒုးဘူၣ်ထီၣ်ဒီးယၤမ့ၢ်နီၤ, အိၣ်ဒၣ်လ့မဲာ်လီၤ. မ့ၢ်ဟဲက့ၤန့ၣ် 3 မဲာ် 2 မဲာ် 1 မဲာ်ဒီးကဘၣ်ယၤလီၤမ့ၢ်နီၤ. တၢ်ဒီးထီဘိတဘိဃီန့ၣ် ယဆိကမိၣ်, ယဆိကမိၣ်ပျံၤမ့ၢ်နီၤ, ယဆိကမိၣ်ကိၢ်ဂီၤကးယသးမ့ၢ်နီၤ. လၢတၢ်ကိၢ်တၢ်ဂီၤအပူၤန့ၣ် တဘျီခီန့ၣ် ယဆၢစံၣ်လီၤကွၢ်သး မ့ၢ်အိၣ်ယတၢ်ဟဲထီၣ်လၢတၢ်ချၢစါန့ၣ်လီၤ. လၢယတၢ်တပာ်သူၣ်ပာ်သးန့ၣ် ဆိကမိၣ်သးလၢယၤန့ၣ် ယတၢ်ကိၢ်တၢ်ဂီၤတအိၣ်ဘၣ်နီၤ. သုမ့ၢ်ကွၢ်ယၤန့ၣ် ထီဘိတဘိဃီန့ၣ် ယခိၣ်သူန့ၣ်ဝါထီၣ်ဝါထီၣ်မ့ၢ်နီၤ. တဘျီခီန့ၣ် ယတဲတၢ်မိၣ်အိၣ်ယသးဒ်သိးပှၤပျုၢ်မ့ၢ်နီၤ. ဘၣ်ဆၣ်သနာ်က့န့ၣ် တအိၣ်, ယမ့ၢ်တတဲနၤစါက့န့ၣ် ယမ့ၢ်ကွၢ်န့ၣ် ပှၤမ့ၢ်ကွၢ်ယၤန့ၣ် အါ မ့ၢ်မးမ့ၢ်အီၣ်မ့ၤတဘျီအါယၣ်ဘီ စလိၣ်တဘ့ၣ်တလၢခံဘ့ၣ်တလၢမ့ၢ်နီၤ. ဘၣ်မနုၤအဃိသတးလဲၣ်နီၤ. ဘၣ်ဆၣ်သနာ်က့န့ၣ်ဒီး တၢ်ကိၢ်တၢ်ဂီၤန့ၣ်အိၣ်ဒီးယၤမ့ၢ်နီၤ. ထီဘိတဘိဃီန့ၣ် ယမ့ၢ်တတဲဖျါအါတက့ၢ်န့ၣ် ယတတဲဖျါ ဘၣ်ဆၣ်သနာ်က့ဒီးအိၣ်ဒီးယၤ, ယကတဲာ်ကတီၤဆိကမိၣ်ယသးတခါတခါမ့ၢ်နီၤ. အဝဲန့ၣ်ဖျါဝဲဒၣ် သးဒီးနသ့ၣ်ညါလီၤတံၢ်ယၤအံၤန့ၣ် ယတၢ်ကိၢ်တၢ်ဂီၤအိၣ်စီဒီ လၢတၢ်ကိၢ်တၢ်ဂီၤအမုၢ်တနံၤန့ၣ် ယကိးထီၣ်ယွၤကစီဒီဧါနီၤ. ယသံကွၢ်လီၤက့ၤယသး လၢယဘၣ်ကိၢ်ဘၣ်ဂီၤအမုၢ်တနံၤန့ၣ် ယကိးထီၣ်ယွၤကစီဒီဧါနီၤ. ယကိးထီၣ်, ယကိးထီၣ်, ဘၣ်ဆၣ်သနာ်က့ဒီး ယတၢ်နာ်အိၣ်ကစီဒီဧါန့ၣ်ဒီး ပမ့ၢ်က့ၤကွၢ်က့ၤန့ၣ် ယအိၣ်မ့မ့ၢ်ပျီပျီတသ့ဘၣ်နီၤ. ယအိၣ်ကတဲာ်ကတီၤယသးထီဘိလၢ ယကဘၣ်တြီဆၢတၢ်ဒ်လဲၣ်န့ၣ် ယကဘၣ်ပဒ့ၣ်ယသးဒ်လဲၣ်န့ၣ် အိၣ်ကတဲာ်ကတီၤယသးထီဘိန့ၣ်လီၤ. အဃိသတးဒီး ပဝဲပှၤလၢစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကမၤလီၤတံၢ်က့ၤပတၢ်ကိးထီၣ်ယွၤ မ့ၢ်လၢသူၣ်လၢသးကစီဒီဧါနီၤ. ပတၢ်ကိးထီၣ်ယွၤမ့ၢ်လၢသူၣ်လၢသးကစီဒီဧါနီၤ. ပကထံၣ်ဘၣ်နီၤ အဝဲပှၤအံၣ်စရ့လးဖိသ့ၣ်တဖၣ်နီၤ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ် ဖဲလၢ စီၤမိၤၡ့ထုးထီၣ်အီၤ, ထုးထီၣ်လၢတၢ်ကီတၢ်ခဲအပူၤ, ဒီးအဝဲသ့ၣ်လဲၤတၢ်လံ, လဲၤတၢ်လံ, ဒီးဖဲလၢအတုၤလၢပီၣ်လဲၣ်ကၢၢ်နံၤန့ၣ် လၢခံအီၤန့ၣ် သုးမုၢ်သုးဘိသ့ၣ်တဖၣ်ဒီးဒုၣ်ဒါသ့ၣ်တဖၣ်ဟဲလူၤအီၤလၢညါန့ၣ် ပီၣ်လဲၣ်ဂီၤတဘျီန့ၣ် အဝဲသ့ၣ်ကဒူးကဒ့ၣ်ထီၣ်တၢ်, ကဒူးကဒ့ၣ်ထီၣ်တဘျီ အါ ဘၣ်ကိၢ်ဘၣ်ဂီၤတဘျီန့ၣ်န့ၣ် သီၣ်ဝံသဲကလၤလီၤနီၤ. တဲဝဲဒၣ်စီၤမိၤၡ့ နကဟဲပာ်ပသွၣ်ခိၣ်လၢဖဲအံၤဧါနီၤ. ဖဲအံၤဒီးပဟဲအိၣ်ဖဲန့ၣ် တၢ်အီၣ်တၢ်အီတၢ်ကဒူးကဒ့ၣ်တဖၣ်န့ၣ် ဟဲထီၣ်အကလုာ်အကလုာ်လီၤ. ဖဲန့ၣ်န့ၣ် စီၤမိၤၡ့ကိးထီၣ်ကစၢ်ယွၤလီၤ. ကစၢ်ယွၤတဲအီၤ နကိးထီၣ်ယၤဘၣ်မနုၤလဲၣ်, စီၤမိၤၡ့စံးဘၣ်ပှၤဂီၢ်မုၢ်သ့ၣ်တဖၣ် လဲၤတၢ်ဆူညါန့ၣ်တက့ၢ်. ဘၣ်ဆၣ်သနာ်က့ဒီး ပသ့ၣ်ညါခီဖျိလၢ စီၤမိၤၡ့ကိးထီၣ်ကစၢ်ယွၤ, ကစၢ်ယွၤတဲအီၤ နကိးထီၣ်ယၤဘၣ်မနုၤလဲၣ်, မၢပှၤသ့ၣ်တဖၣ်န့ၣ် လဲၤတၢ်ဆူညါအီၤန့ၣ်ဒီး ခီဖျိလၢအဝဲကိးထီၣ်ကစၢ်ယွၤအဃိသတးန့ၣ်ဒီး အဝဲသ့ၣ်ညါဘၣ်ကျဲလီၤတံၢ်လီၤဆဲး, အဝဲမၤန့ၢ်တၢ်ကူၣ်သ့လီၤတံၢ်လီၤဆဲး, မၤန့ၢ်ဘၣ်တၢ်သ့တၢ်ဘၣ်လီၤတံၢ်လီၤဆဲးလၢ ကလဲၤခီဖျိတၢ်ကီတၢ်ခဲတဘျီညါအံၤန့ၣ်လီၤ. တၢ်အိၣ်လၢနစုပူၤန့ၣ်မ့ၢ်တၢ်မနုၤလဲၣ်, နီၣ်ထီဘိလီၤ, နီၣ်ထီဘိန့ၣ် မၤအီၤတက့ၢ်က့ၢ်. ဒီးပသ့ၣ်ညါလၢ ပှၤဂီၢ်မုၢ်သ့ၣ်တဖၣ်န့ၣ် ထံသ့ၣ်ဖးခံခီဒီး အဝဲသ့ၣ်လဲၤခီဂာ်ဝဲဒၣ်တၢ်ဒီးပူၤဖျဲး ဒီးတၢ်ကီတၢ်ခဲ လၢခံဒီးပူၤဖျဲးဝဲလၢညါဒီးတၢ်ကီတၢ်ခဲတဘၣ်အီၤလၢၤဘၣ်. အဝဲသ့ၣ်လဲၤဘၣ်တၢ် လဲၤခီဖျိဘၣ်တၢ်ကီတၢ်ခဲလၢအမ့ၢ်ပီၣ်လဲၣ်ဝဲန့ၣ်န့ၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. လၢခံပှၤကဟဲလူၤစ့ၢ်ကီးန့ၣ်န့ၣ် တသ့လၢၤဘၣ် ပှၤသ့ၣ်တဖၣ်ဒၣ်လဲာ်န့ၣ်ဒီး လၢကစၢ်ယွၤအစိကမီၤန့ၣ် အဝဲသ့ၣ် လံာ်စီဆှံပာ်ဖျါဒၣ်လၢ အဝဲသ့ၣ်အလ့ၣ်ခၣ်သ့ၣ်တဖၣ်ဒီး ဘၣ်လဲၤတၢ်ဘုတံၢ်ဘုတၢ်ဘုတံၢ်ဘုတၢ် ဟးဂူာ်ဟးဂီၤဝဲဒၣ်လၢဖဲန့ၣ်န့ၣ်လီၤ. တၢ်ဒီးတၢ်လၢဒီးတဲန့ၣ် ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ခီဖျိလၢပကိးထီၣ်ကစၢ်ယွၤအဃိသတးန့ၣ် ပကမၤန့ၢ်ဘၣ်တၢ်သးဂီၢ်သးကျၢၤအိၣ်ဝဲ, ပကမၤန့ၢ်ဘၣ်ကျဲအိၣ်ဝဲ, ပကမၤန့ၢ်ဘၣ်တၢ်သ့ၣ်ညါအိၣ်ဝဲ, ပကမၤန့ၢ်ဘၣ်တၢ်ကူၣ်သ့အိၣ်ဝဲဒၣ်လၢ ပကဘၣ်လဲၤခီဖျိမုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. ကစၢ်ယွၤတဲဝဲဒၣ် မၤကွၢ်ယၤ, မၤကွၢ်ယၤလၢတၢ်စုဆၢဖိဧါ, မၤကွၢ်ယၤလၢတၢ်မနုၤအထိကွၢ်ယၤ, လၢတၢ်ကလုာ်ကလုာ်န့ၣ် ကစၢ်ယွၤတဲဝဲဒၣ်န့ၣ်လီၤ. အဃိသတးဒီးတဟါညါအံၤ လၢတၢ်ဂ့ၢ်ဖိခံဘီလီၤ. စီၤကံဒိၣ်မၤကွၢ်ကစၢ်ယွၤဒီးသ့ၣ်ညါဝဲဒၣ်လီၤတံၢ်ဒ်အကလုာ်အသိးန့ၣ် ကဲထီၣ်သးအသိးန့ၣ် နၤနၤယၤယၤလၢမုၢ်ဆါတနံၤညါ ပကမၤကွၢ်ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အသိးန့ၣ် မၤလီၤတံၢ်က့ၤ, မၤလီၤတံၢ်က့ၤကစၢ်ယွၤလၢပတၢ်စူၢ်တၢ်နာ်န့ၣ်တက့ၢ်. အဝဲမၤလီၤတံၢ်က့ၤဝဲဒၣ် မ့ၢ်ကမၤကွၢ်ယွၤခီဖျိလၢ အဝဲကစၢ်ယွၤတဲကအိၣ်ဒီးအီၤလီၤ, ကစၢ်ယွၤတဲကဟ့ၣ်အီၤတၢ်အုၣ်က့ၤခီၣ်က့ၤ အပှၤဂီၢ်မုၢ်လၢတၢ်အုၣ်က့ၤခီၣ်က့ၤန့ၣ် မ့ၢ်ဧါတမ့ၢ်ဧါလၢန့ၣ် အဝဲမၤလီၤတံၢ်က့ၤဝဲအသိးန့ၣ် ပကမၤကွၢ်ယွၤဒီးမၤလီၤတံၢ်က့ၤ ကစၢ်ယွၤလၢပတၢ်စူၢ်တၢ်နာ် ဒီးလၢပတၢ်ကိးထီၣ်အီၤန့ၣ်တက့ၢ်. အဝဲန့ၣ်ကမ့ၢ်တၢ်ဆိၣ်ဂ့ၤဆိၣ်ဝါဖးဒိၣ် ဒီးကမ့ၢ်တၢ်နဲၣ်ကျဲဖးဒိၣ် ဒီးကမ့ၢ်တၢ်ဂံၢ်တၢ်ဘါဖးဒိၣ်န့ၣ်လီၤ. တဘျီန့ၣ်ပှၤအိၣ်ဝဲဒၣ်တဂၤ တဲဝဲဒၣ်အဝဲ သရၣ်ဆိကွဲးဒၣ် ကွဲးဒၣ်တၢ်န့ၣ် ပှၤတဂၤန့ၣ် အဝဲလဲၤပှ့ၤဝဲဒၣ်ထွံၣ်တဒုမ့ၢ်နီၤ, လဲၤပှ့ၤဝဲဒၣ်ထွံၣ်ဒီး အဝဲကွဲးလီၤက့ၤဝဲဒၣ်လၢအဟံၣ်မဲာ်ညါန့ၣ် ထွံၣ်အံၣ်တၢ်သ့လီၤ, ခွ့ကဲတသ့နီၤ. ဖဲန့ၣ်န့ၣ် ပှၤတဂၤန့ၣ်ဟဲထီၣ် ဟဲထီၣ်ဒီးအဝဲ ဟဲဒီးကလဲၤဝဲနုာ်လၢဟံၣ်ကိးညါဒီးထံၣ်ဝဲဒၣ်ပှၤကွဲးက့ၤ ခွ့ကဲတသ့စ့ၢ်ဒီး အဝဲကိးဆိဝဲဒၣ်ဟံၣ်ကစၢ်လီၤနီၤ, အဲၣ်ဒိးလဲၤနုာ်ဝဲအဃိသတးန့ၣ် ကိးဆိဝဲဒၣ်ဟံၣ်ကစၢ်ဒီး ဖဲန့ၣ်န့ၣ် ဟံၣ်ကစၢ်တဲအီၤ ဟဲအီၤ ဟဲအီၤနီၤ, လၢနထွံၣ်အံၣ်တၢ်ဘၣ်နီၤ, ဟဲအီၤနီၤ, လၢနဂၤန့ၣ်တဲအီၤ ဒီးနထွံၣ်အံၣ်တၢ်ဘၣ်နီၤ, နတဲနထွံၣ်တၢ်ဒီး နမၢယလဲၤဘၣ်မနုၤလဲၣ်နီၤ, ဟဲအီၤနီၤ, ယတသ့ၣ်ညါဘၣ်နီၤ, ထွံၣ်ဝဲယလဲၤပှ့ၤလီၤတဂီၤညါလီၤ, အံၣ်တၢ်တအံၣ်တၢ် ယတသ့ၣ်ညါဘၣ်အဃိသတးန့ၣ် ယတဲနၤဟဲမ့ၢ်အံၣ်နၤဘၣ်ဒီး ယကသ့ၣ်ညါလၢအံၣ်တၢ်လီၤ, မ့ၢ်တအံၣ်တၢ်ဘၣ်ဒီး ယကသ့ၣ်ညါလၢတအံၣ်တၢ်လီၤန့ၣ်ဒီး ဟဲဘၣ်တက့ၢ်နီၤ, ဟဲဘၣ်တက့ၢ်မ့ၢ်နီၤ. ဒီးပသ့ၣ်ညါလၢအဝဲတၢ်ကွဲးဝဲန့ၣ်ဒီး ဟ့ၣ်ဂံၢ်ဘါယၤနီၤ, မုၢ်နံၤလၢပကလဲၤခီဖျိအီၤဆူညါန့ၣ် မ့ၢ်ကပတဲသိးလီၤ မၤဒ်သ့လီၤ ဒ်သ့လီၤ ပတဲဒ်အံၤန့ၣ်န့ၣ်လီၤ. ပအိၣ်ဒီးတၢ်ဘၣ်ယိၣ် ပအိၣ်ဒီးတၢ်ပျံၤတၢ်ဖုး လၢန့ၣ်ယၤလၢတသ့ၣ်ညါဘၣ်, ယကွၢ်ထီၣ်တၢ်လၢပှၤအုၣ်နၤနတသ့ၣ်ညါဘၣ်, ယၤဒီးယတသ့ၣ်ညါဘၣ်, ပမ့ၢ်လဲၤခီဖျိဘၣ်တကဲးဒါမးဒီး ပကသ့ၣ်ညါလီၤနီၤ. အဃိသတးဒီးမုၢ်နံၤလၢပကဘၣ်လဲၤခီဖျိ ပတထံၣ်စိကွၢ်ဖျါ ပတသ့ၣ်ညါတၢ်နီတမံၤဘၣ်, ထွံၣ်အံၣ်တၢ်သ့ တအံၣ်တၢ် ပတသ့ၣ်ညါဘၣ်, မ့ၢ်တၢ်အသီလၢပဂီၢ်လီၤ. ဘၣ်ဆၣ်သနာ်က့န့ၣ်ဒီး ဖဲပမၤလီၤတံၢ်က့ၤပတၢ်စူၢ်တၢ်နာ်, ဒီးဖဲပမၤလီၤတံၢ်က့ၤပတၢ်ကိးထီၣ်ယွၤန့ၣ် မုၢ်နံၤလၢနတသ့ၣ်ညါဝဲန့ၣ် ကပှဲၤဒီးတၢ်မၤနၢၤ ဒီးကပှဲၤဒီးတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိသတးဒီးဆၢဂ့ၤဆၢဝါဘၣ်ပဝဲ ပှၤစူၢ်က့ၤနာ်က့ၤတၢ်ဖိကိးဒံနီၢ်ဂၤဒဲးလၢ ပကမၤလီၤတံၢ်က့ၤပတၢ်နာ်ဒီးပတၢ်ကိးထီၣ်ယွၤန့ၣ်တက့ၢ်. ပမ့ၢ်မၤလီၤတံၢ်က့ၤသၢဖျၢၣ်န့ၣ်ဒီး ပကမၤန့ၢ်တၢ်အိၣ်မူတၢ်မၤနၢၤ ဒီးပကမၤန့ၢ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မ်ကစၢ်ယွၤဆိၣ်ဂ့ၤအကလုၢ်ကထါတဆံးတက့ၢ်အံၤ ဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.